နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ စံးဘျုးသုအဒိၣ်အါလီၤ လၢပိာ်ထွဲယၤလၢတၢ်ကစီၣ်တၢ်ပဲာ်ထံနီၤဖး တၢ်ကစီၣ် တခါအံၤန့ၣ် လၢ ข่าวสด မး အဲၣ်ဒိးတဲပၠးဒီပုၢ်ဝဲၢ် မ့ၢ်တၢ်လၢအလီၤတိၢ်လီၤဆီက့ၤ စးထီၣ်ဖဲယိၤ အသုး ယိၤပှ့ၤကဘီယူၤ လၢ Sweden ဒီးပှ့ၤဝဲအမဲရကၤ အ F-16 ပှ့ၤဝဲ Gripen လၢ Sweden ဝံၤန့ၣ် တၢ်လီၤဆီအိၣ်ဒီးသးလၢထံကီၢ်ကါဃၢၤန့ၣ် ဟ့ၣ်တၢ်ရ့ဒိၣ်နၤဧၢ, ဒီးလၢတၢ်မၤနၢၤတၢ်ဒုးစ့ၢ်ကီး တၢ်ကစီၣ်လၢ ข่าวสด ပာ်လီၤဝဲဒၣ်ဖဲမဟါတနံၤ အဝဲမုၢ်ဃ့ၢ်လီၤ 3 နၣ်ရံၣ် ပှၤတဲတၢ်ဒီးသးတကုာ်ဒီး ဝံသးစူၤအီထံတမီၤနၤ ဒီပုၢ်ဝဲၢ်သ့ၣ် မၤလၢသးတကုာ်ဒီး ထံၣ်ဒီးဝံထီၣ်ဖဲန့ၣ် ข่าวสด ပာ်လီၤဝဲဒၣ်တၢ်ကစီၣ်လၢ Australia, Australia นำกำลัง 5,000 นาย เครื่องบินรบฝึกผสมกับ F-16 และ Gripen ที่โคราช တၢ်လၢခိရၣ်တၢ်လီၢ်မနုၤလီၤ ค่ายปักธงชัย အမံၤဒိၣ်မး, သုးကလၢၤလီၢ်ဖးဒိၣ်ဖဲปักธงชัย န့ၣ်, တၢ်လီၢ်တၢ်ကျဲန့ၣ် အိၣ်ဝဲဒီး သုးကလၢၤလီၢ်လၢတၢ်မၤလိသးလီၢ်န့ၣ် တၢ်ကၠီၤလိသးလီၢ် ပှၤမၤလိထီၣ် commando ပှၤမၤလိထီၣ်ပှၤသုးဖိသီဧါ, အိၣ်ဝဲဖဲန့ၣ်ဒီးပှၤယူၤလိထီၣ်ကဘီယူၤ ပှၤနီၣ်လိထီၣ်ကါလၢကခးတၢ်သ့ၣ်တဖၣ်အကလုာ်ကလုာ်, အိၣ်ဝဲဖဲတၢ်လူၢ်တၢ်ကၠိအဝဲန့ၣ် ပှၤပာ်ဝဲဒၣ်လၢ ကီၢ်ကၠီၣ်တဲၣ်အသုးကလၢၤတၢ်မၤလိလီၢ်လၢအဒိၣ်တတီၤစ့ၢ်ကီးန့ၣ်လီၤ. အိၣ်ဝဲ ပကတဲဒ်လဲၣ် လၢဘူလံဒီးအိၣ်က့ၤ, အိၣ်ကိးတီၤဒဲးလီၤ. အဃိသတးန့ၣ် တၢ်လီၢ်တၢ်ကျဲတခါအံၤန့ၣ် ဘၣ်မတၤဒုလဲၣ်လၢ Australia အသုး အဂၤ 500 ဟဲဒၣ်ကဘီယူၤဒုးသုး ဟဲမၤလိတၢ်ဒီးယိၤအသုး, ပကလဲၤကွၢ်တၢ်ကစီၣ်တဲဝဲဒၣ်န့ၣ်လီၤ. မ့မ့ၢ်လၢပကွၢ်လၢအံၤခီဒီးဖျါဝဲထဲ Australia သုးလဲၤလဲၤဖဲအသုးခိၣ်လဲၤလဲၤအီၤတၢ်ဒူၣ်အံၤ, သုးခိၣ်လၢပှၤနီၣ်ကဘီယူၤလဲၤလဲၤလီၤအံၤ, အဝဲဒၣ်တဒူၣ်အံၤန့ၣ် အတဘၣ်ဃးပှၤသုးဖိဒံးဘၣ်, အဂၤ 500 ညါ အဝဲပာ်ဖျါသးထဲသုးခိၣ်သုးနၢ်န့ၣ်လီၤ လၢဒိတၢ်ဂီၤ ပာ်လီၤဝဲဒၣ်လၢ social media ပူၤနီၤ. တဲဝဲဒၣ် စးထီၣ်ဖဲလၢလါထီၣ် 8 သီတုၤလၢ 19 သီ, September တလါညါအံၤလီၤ, เดือนกันยา အံၤလီၤ, 8 သီတုၤလၢ 19 သီန့ၣ် Australia, Australia အသုးအဂၤ 500 ဒီးအသုးမုၢ်ဒိၣ် အတၢ်စုတၢ်ကဝဲၤဒီးအကဘီယူၤဒုးသုးသ့ၣ်တဖၣ်ဟဲ ဒီးမၤစးထီၣ်တၢ်မၤလိသကိးတၢ်ထီၣ်တၢ်ဒုးမး, ထီၣ်လိထီၣ်တၢ်ဒုးမၤလိသကိးဝဲဒၣ်န့ၣ်လီၤ. ယုၢ်ဝဲအမံၤဒ်လဲၣ်, Boomerang, Boomerang 2025 တဲဝဲဒၣ်တၢ်တခါအံၤ မ့ၢ်ဝဲဒၣ်တၢ်မၤလိဘၣ်သကိးတၢ်လၢတၢ်ကူၣ်ဘၣ်ကူၣ်သ့အပတီၢ် လၢတၢ်ကထီၣ်တၢ်ဒုး တၢ်ကဖျဲတၢ်ဒုး တၢ်ကဟးဒုၣ်ဒါလၢမူကပိာ်လိၤအဂ့ၢ်အကျိၤသ့ၣ်တဖၣ် 15 ဘျီတဘျီ တဲဝဲဒၣ် ครั้งที่ 15 အခီပညီတၢ်ဖးယံာ်လံ အဝဲဒၣ်မၤလိသကိးတၢ်အံၤနီၤ, ဒီး မ့ၢ်ဝဲဒၣ်ဒ်သိးလၢ ကမၤဂ့ၤထီၣ်ဝဲဒၣ် ပတၢ်ပ့ၢ်တၢ်ဆှါ လၢ ဒုးသုးလၢမူဖးဖီ, ခံမံၤတမံၤန့ၣ် မ့ၢ်ဒ်သိးကမၤဂ့ၤထီၣ်က့ၤဝဲတၢ်ရ့လိာ်မုာ်လိာ်ဒီးကီၢ်ကၠီၣ်တဲၣ်အသုးသ့ၣ်တဖၣ်, ဘၣ်မတၤဒုလဲၣ်ဖးယံာ်လံ, လၢဘိးဒးနံၣ် 2535 အဝဲသ့ၣ် အတၢ်စးထီၣ်အခီၣ်ထံး ဒီးယံာ်ဝဲဒၣ်ဒိၣ်မးန့ၣ်လီၤ. အခီပညီတၢ်ဘၣ်ထွဲဘၣ်ဃးသ့ၣ်တဖၣ်န့ၣ် သုတဟးဂီၤတဂ့ၤ ကဘၣ်ဂ့ၤထီၣ်ဝဲကွ့ၢ်ကွ့ၢ်ခါဆူညါ Australia အတၢ်ကူၣ်အိၣ်, ကီၤလၤဝါတၢ်ကူၣ်အိၣ် ဘၣ်မတၤဒုလဲၣ် ထံၣ်ဝဲယိၤပှ့ၤဝဲဒၣ် Gripen ဒီး F-16 န့ၣ် လဲၤမၤနၢၤဝဲဒၣ်ဒုၣ်ဒါသ့ၣ်တဖၣ်လၢထံဆၢကီၢ်ဆၢ, အဝဲဒၣ်ကဘီယူၤန့ၣ် အိၣ်ပတီၢ်လၢ F-18 ဒံး 16 တကးဒံးဘၣ်, အဝဲဒၣ်န့ၣ် တၢ်ကူၣ်အိၣ်ဝဲဒၣ်ဃီ, နာ်က့ဃီ မ့ၢ်တၢ်လၢအဂ့ၤလၢအဝဲသ့ၣ် တၢ်ဘၣ်ထွဲလိာ်သးခံကပၤ ဒီးအဝဲဒၣ်ထံၣ်ဝဲဒၣ်ယိၤ အပှၤနီၢ်ကဘီယူၤဒုးသုးသ့ၣ်တဖၣ်န့ၣ် အိၣ်ဒီးတၢ်ပ့ၢ်တၢ်ဆှါ တလီၤဆီဒီးထံကီၢ်ကၢ်ဃၢၤဘၣ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်တၢ်ဟဲထီၣ်သကိးတၢ်မၤလိတဘျီညါလၢခိရၣ်လၢသုးတၢ်မၤလိလီၢ်န့ၣ် တဲဝဲဒၣ်သူအီၤဝဲ Super Hornet F-18 ဒီး Super Hornet ကဘီယူၤခံကလုာ် ဒီး ပှၤဟဲတၢ်န့ၣ် မ့ၢ်ဝဲပှၤခိၣ်ဒိၣ်နီၢ်ထီလဲၤလဲၤလီၤ. မ့ၢ်ဒ်သိးလၢအကဆီတလဲ ကကွၢ်ပၠးဝဲဒၣ် F-16 ဒီး Gripen အတၢ်သ့တၢ်ဘၣ် အဝဲသ့ၣ်ဟဲကၠီကဘီယူၤန့ၣ် ပတီၢ်ဖးထီ, ဒီးကဟဲတပြၢ, တမ့ၢ်တပြၢဘၣ်, ကမၤလိသကိးဝဲဒၣ်တၢ်မၤလိဒီး F-16 ဒီး Gripen လၢမူဖးဖီ အဃိသတးန့ၣ် တၢ်ပနီၣ်န့ၣ် ကအိၣ်ဝဲတဘျုးမံၤလၢအဝဲကပျၢ်ထီၣ်ဝဲလၢမူဖးဖီလၢအဝဲဒၣ် ကခးဝဲဒၣ် ကမၤဟးဂီၤဝဲဒီးကဘျံးလိာ်သးချ့ချ့န့ၣ် ကအိၣ်ဝဲဒၣ်, အဝဲဒၣ်န့ၣ်မ့ၢ်ထံကီၢ်လၢအသူဝဲဒၣ် technology အတၢ်လဲၤထီၣ်လဲၤထီသ့ၣ်တဖၣ်နီၤ, ဒီးပှၤအမံၤလၢနဝါအကထိ Trent Baldry နီၤ အဝဲဒၣ်မ့ၢ်ဝဲဒၣ် ပှၤနီၢ်ကဘီယူၤအသုးခိၣ်တဂၤလၢ Australia နီၤ Australia ဒီး ကၠီၣ်တဲၣ်ကိးဝဲ เน้นย้ำ နီၤ တဲဝဲဒၣ်လီၤတံၢ်လီၤဆဲးတၢ် သုဘၣ်ပလီၢ်သးဒီးပကဘၣ်ဟ့ၣ်တၢ်အရ့ဒိၣ်ဒိၣ်မးလၢတၢ်မၤလိသကိးတၢ်မၤလိလၢမူဖးဖီတဘျီညါအံၤ Boomerang တဘျီညါအံၤ နီၤ မ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤဒိၣ်မးဒီးအလုၢ်အပှ့ၤအိၣ်ဒိၣ်မးလၢပပှၤသုးဖိနီၢ်ကဘီယူၤသ့ၣ်တဖၣ်အဂီၢ် ခံကပၤလၢာ်, ဒီးတၢ်မၤလိသကိးဝဲန့ၣ် မ့ၢ် การซ้อม နီၤ တဲဝဲဒၣ်နီၤ ဒ်သိးလၢနီၢ်ကီၢ်စးလီၤ ซ้อม နာ်က့ ထီၣ်တၢ်ဒုးနာ်က့ကအံၤလီၤ. ဒီးပတၢ် ပတဲဒ်လဲၣ် မူဖးဖီတၢ်ကီတၢ်ခဲလၢပမ့ၢ်သဂၢၢ်ဒီးဒုၣ်ဒါမ့ၢ်ဂ့ၤ, ဒီးလၢတၢ်ဖီလာ်မ့ၢ်ဂ့ၤန့ၣ် ပကဘၣ်ဘှီက့ၤဒ်လဲၣ် အဝဲဒၣ် Australia သုးခိၣ်ကတိၤဝဲဒၣ်န့ၣ်လီၤ. ဒီးတကးဒံးဘၣ်နီၤ အဝဲသ့ၣ်မၤသကိးတၢ်တဘျုးမံၤနီၤ လၢတၢ်မၤလိသကိးတၢ်မၤလိဝံၤန့ၣ်နီၤ တၢ်အီၣ်တၢ်အီသ့ၣ်တဖၣ်လၢကီၤလၤဝါတအီၣ်ဘၣ်ဒံးဘၣ်ဒီး ယိၤအသုးသ့ၣ်တဖၣ် လဲၤကွဲအီၣ်အီၤ နာ်က့ဃီဒီး မ့မ့ၢ် ส้มตำ ဒီး အဝဲဟုးဖၢကိၣ်အူဒၣ်ဃီ ပှၤဒူၣ်အံၤ အဃိသတးန့ၣ် Doctor Angela နီၤ McDonald နီၤ အဝဲဒၣ်မ့ၢ်ဝဲထူၣ်ကလူးလၢကီၢ်ကၠီၣ်တဲၣ်ပူၤ လၢအမ့ၢ် Australia ကလူးလၢကီၢ်ကၠီၣ်တဲၣ်ပူၤ အဝဲဟ့ၣ်ဝဲဒၣ်တၢ်အရ့ဒိၣ်ဒိၣ်မးန့ၣ်လီၤ. ဘၣ်ဃးဝဲဒၣ်တၢ်ရ့လိာ်မုာ်လိာ်တၢ်မၤ တၢ်ရ့လိာ်မုာ်လိာ်ဒီးကီၢ်ကၠီၣ်တဲၣ် နီၤ ပမၤသကိးတ့ၢ်လံတၢ်လံ တၢ်ဆါတၢ်ပှ့ၤဒီးပမၤသကိးတ့ၢ်လံ ယံာ်ဝဲအနံၣ် 73 နံၣ်လံ တဲဝဲဒၣ်. အဃိသတးန့ၣ် တၢ်ဘၣ်ထွဲဘၣ်ဃးလၢသုးတကပၤန့ၣ် ပကပာ်ပတုာ်အီၤညီကၣ်ကံၤတသ့ဘၣ် ကဘၣ်အိၣ်ထီၣ်ဝဲဒီးကဘၣ်ဂ့ၤထီၣ်ဝဲ တၢ်ဘၣ်ထွဲကဘၣ်အါထီၣ်ဝဲခါဆူညါန့ၣ်လီၤ. တဲဝဲဒၣ် ဘၣ်ဃးလၢတၢ်ဖီၣ်လီၤစု ทักษะ ทักษะ တခါအံၤန့ၣ် ကကိးလၢကညီကျိာ်ဒ်လဲၣ် တၢ်ပ့ၢ်တၢ်ဆှါ နီၤ ဒီးတၢ်နာ်န့ၢ်လိာ်သးန့ၣ် ကဘၣ်ဂ့ၤထီၣ်ဝဲကွ့ၢ်ကွ့ၢ် တဘၣ်မ့ၢ်လၢအဟးဂီၤလီၤမၢ် လီၤကထုးဆူအမဲာ်ညါန့ၣ်ဘၣ်နီၤ လီၢ်ခံဘၣ်. အဃိန့ၣ်မ့ၢ်တၢ်ကစီၣ်တခါလၢ ပဒိၣ်ထီၣ်သီတဖုန့ၣ်နီၤ ထီၣ်သီတဖုဒီး ကီၢ်ကၠီၣ်တဲၣ် အိၣ်ဒီးတၢ်တိာ်ကျဲၤလၢကဒုးနၢၤတၢ်ခံဘျီတဘျီ ဒီး Cambodia တၢ်ကစီၣ်ဝဲအံၤန့ၣ် ဟီၣ်ခိၣ်ဒီဘ့ၣ်ညါနၢ်ဟူဝဲ ပှၤတနီၤပာ်လီၤဝဲလၢကီၤလၤဝါကျိာ်အိၣ် လၢကျိာ်ကါဃၢၤကလုာ်ကလုာ် ဒီး Australia န့ၣ် ဟံးန့ၢ်ဝဲတၢ်ခွဲးတၢ်ယာ်လၢ ကဟဲမၤ တၢ်ဂ့ၢ်တၢ်ကျိၤဝဲအံၤ ဘၣ်တဘၣ်ကဘီယူၤပတီၢ်လၢ F-18 န့ၣ် ကအဲၣ်ဒိးဆါန့ၢ်ယိၤဧါ တသ့ၣ်ညါဘၣ်နီၤ တၢ်တခိၣ်တခိၣ်အပှ့ၤန့ၣ် ကနၣ်တဘူၣ်ဒီး အဃိန့ၣ် တၢ်ကူၣ်အိၣ် ပှၤကိးမုၢ်နုာ်ဖိဒူၣ်န့ၣ် မၤတဂ့ၤ တၢ်သ့တၢ်ဘၣ်အိၣ် တၢ်ကူၣ်အိၣ် သနာ်က့ ကီၢ်ကၠီၣ်တဲၣ် မ့ၢ်ပှ့ၤအါထီၣ်ဝဲသပှၢ်ကတၢၢ်ဒီး ကမ့ၢ်တၢ်လၢအဂ့ၤလၢတၢ်ဒီသဒၢထံကီၢ်စ့ၢ်ကီးန့ၣ်လီၤ. ပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ.